နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. နပှၤဖးဝဲအံၤ ဘၣ်လၢဘၣ်သးနုာ်လၢ camera က့ အ့ၣ်ဖှိးလီၤဘၣ်ယချၢရံၤလီၤ. အ့ၣ်ဖှိးလီၤဘၣ်ယချၢရံၤ ယပှီၤတထံၣ်ဒုး နအ့ၣ်ကဘၣ်ဖှိးဝဲန့ၣ် ကဲ လဲၤလၢတၢ်ကစီၣ် တဲတၢ်ဒီးလ့ဘၣ်ဒီးတကျိးပျုၤဘၣ်. တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ Manager Online အဝဲကွဲးလီၤတၢ်ကစီၣ်တခါအံၤန့ၣ် တၢ်တခါအံၤတဘၣ်ထွဲဘၣ်ဃးလိာ်သးဒီးကီၢ်ပယီၤအတၢ်အိၣ်သးဘၣ်. က့ၤဝဲဒၣ်တၢ်ဂ့ၢ်တၢ်ကျိၤလၢ တၢ်လံၣ်အီၣ်လီအီၣ်ဆၣ်တခါ တၢ်ကစီၣ်န့ၣ် အဝဲကွဲးလီၤဝဲဒၣ်ဖဲမဟါတနံၤ ဖဲ 5/7/2023 ဖဲဂီၤခီ 8 နၣ်ရံၣ် 16 ပနံး တၢ်ကစီၣ် ဝံသးစူၤ တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ် ปราบปรามบุกรวบเจ๊รัฐแม่สอด หัวหน้าแก๊งหลอกดาวน์รถส่งขายเมียนมา ค้นเครือข่าย 21 จุดทั่วประเทศ တဲဝဲဒၣ်လၢ တၢ်လၢ ปราบปราม န့ၣ် ကဲဝဲဒၣ် special အပၢၤကီၢ်တခါ အသုဝဲသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤလၢ ဖီၣ်ပှၤမၤတၢ်ကမၣ်န့ၢ်ကီၢ်ကၠီၣ်တဲၣ်ဒီတဘ့ၣ်အပူၤလီၤ. မ့မ့ၢ်ပၢၤကီၢ်လၢမဲၢ်ဆီးန့ၣ် အသုဝဲဟးဖီၣ်တၢ်လီၢ်လၢအဂၤတန့ၢ်ဘၣ်, ကဘၣ်ဖီၣ်လၢမဲၢ်ဆီး အ area, မ့မ့ၢ်လၢမဲၢ်တီၢ်န့ၣ် မဲၢ်တီၢ် area, အဘၣ်ဆၣ်နာ်က့ မ့မ့ၢ်လၢ ปราบปราม န့ၣ်ဒုး ကယဲၢ်မ့ၢ်ပှၤမၤတၢ်ကမၣ်အိၣ်ထီၣ်လၢကီၢ်ကၠီၣ်တဲၣ်ပူၤန့ၣ် အသုဝဲသ့ၣ်တဖၣ်အိၣ်ဒီးတၢ်စိတၢ်ကမီၤ တၢ်ခွဲးတၢ်ယာ်လၢဖီၣ်ဝဲဒၣ်န့ၢ်လၢကီၢ်ကၠီၣ်တဲၣ်ဒီတဘ့ၣ်ပူၤလီၤ. အဃိသတးဒီးန့ၣ် ปราบปราม တဒူၣ်အံၤန့ၣ် ဟဲဖီၣ်ဝဲဒၣ် သထ့မုၣ်ပှၢ်တဂၤ ကိးဝဲဒၣ်အမံၤလၢ เจ๊รัฐ အိၣ်ဝဲဒၣ်လၢဝ့ၢ်မဲၢ်ဆီးပူၤ, တဲဝဲပှၤတဂၤအံၤန့ၣ် ကဲဝဲဒၣ်အခိၣ်ဆၢၣ် နီၢ်တၢ်လံၣ်တၢ်လီအီၣ်ဘၣ်ဃးဒီး ပှၤလဲၤပှ့ၤကါ, တၢ်လၢယိၤကီၢ်ခဲခါအံၤန့ၣ် မီၢ်တကါန့ၣ် နစ့မ့ၢ်အိၣ်န့ၣ်ဒီး တလိၣ်စ့အါဘၣ်နီၢ် ဖဲအကလး အပတီၢ်ဖဲအကလးလီၤမးန့ၣ် နလဲၤထုးထီၣ်ကါန့ၣ်ဒံး, အဃိသတးဒီးပကိးလၢလဲၤ down မ့ၢ်နီၢ်, လဲၤ down ဝဲဒၣ်ပှ့ၤဘၣ်ဘၣ်ဖိဝံၤဘျီန့ၣ် ကါလၢဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ် လဲၤဆါဟုၣ်အီၣ်ဝဲဒၣ်လၢကီၢ်ပယီၤအပူၤ တဲဝဲဒၣ်ဒ်န့ၣ်, အဃိသတးဒီး ปราบปราม ဃိဝဲဒၣ်ဖဲမဟါတနံၤန့ၣ် တၢ်လီၢ်ခဲလၢာ်န့ၣ် 21 တီၤ လၢကီၢ်ကၠီၣ်တဲၣ်ဒီတဘ့ၣ်အပူၤန့ၣ်လီၤ. ဘၣ်ဆၣ်နာ်က့ တၢ်ကစီၣ်တခါအဝဲကွဲးဝဲဒၣ်ထဲလၢ ဝ့ၢ်မဲၢ်ဆီးတတီၤန့ၣ်လီၤ. ကဲ တၢ်ကစီၣ်န့ၣ်ဒီး ကွဲးဝဲဒၣ်ဆူမဲာ်ညါ, တဲဝဲဒၣ်ဒ်အံၤနီၢ် တၢ်ကစီၣ်ခိၣ်တီဖီလာ် တဲဝဲ ปราบปราม န့ၣ် ဃိဝဲဒၣ်တၢ်လီၢ်လၢကီၢ်ကၠီၣ်တဲၣ်ဒီတဘ့ၣ်ပူၤ တၢ်လီၢ် 21 တီၤ, ဖီၣ်ဝဲဒၣ်ပှၤလၢလဲၤ down မီၢ်တကါ နီၢ် ပှ့ၤဘၣ်ဘၣ်သ့ၣ်တဖၣ် လဲၤဆါဟုၣ်ဝဲဒၣ်လၢကီၢ်ပယီၤအပူၤ, အဃိသတးဒီးန့ၣ် ဖီၣ်ချုးဝဲဒၣ် เจ๊รัฐ နီၢ် သထ့မုၣ်ပှၢ်တဂၤ ဒီးအပှၤသ့ၣ်တဖၣ်အ network လၢဘၣ်ထွဲဘၣ်ဃးလိာ်သးဒီးအီၤခဲလၢာ် နီၢ် ချုးဝဲဒၣ်အဂၤ 20 ဃၣ်ဃၣ်ညါန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 5/7/2023 ဂီၤခီဂီၤနီၢ်ကုာ် 6 နၣ်ရံၣ်အဆၢကတီၢ်န့ၣ် အဝဲဒၣ်ပၢၤကီၢ်ခိၣ်ကိးဝဲ พลตำรวจตรีมนตรี เทศขัน အဝဲကဲဝဲဒၣ် ปราบปราม ဝံၤဘျီန့ၣ်ဒီး တဘျုးဂၤညါဒံး ဖးထီၣ်ညီအမံၤလၢၤဘၣ် တမ့ၢ်လၢသုသ့ၣ်ညါဘၣ် ယဲဒၣ်နာ်က့တသ့ၣ်ညါက့ဘၣ်, ကွဲးလီၤဝဲဒၣ်သးဒီးပှၤဘၣ်မူဘၣ်ဒါသ့ၣ်တဖၣ်ခဲလၢာ်န့ၣ် ကိးဝဲဒၣ် အ operation တခါအံၤန့ၣ် ชุดปฏิบัติการพิเศษหนุมาน အဝဲဒၣ်အမံၤဒ်န့ၣ် ဒီးတၢ်စုကဝဲၤပှဲၤထးကလးနီၤ ခဲလၢာ်န့ၣ် တၢ်လီၢ် 21 တီၤနုာ်လီၤဃိဝဲဒၣ် ဒီးဖီၣ်ချုးဝဲဒၣ်ပှၤ 23 ဂၤ ပှၤ 23 ဂၤအံၤန့ၣ် ဘၣ်ထွဲဘၣ်ဃးလိာ်သးဒီးပှၤလၢ လဲၤ down မီၢ်တကါပှ့ၤဘၣ်ဘၣ်ဝံၤဘျီ ဆါဟုၣ်ဝဲဒၣ်လၢကီၢ်ပယီၤအပူၤ ခဲလၢာ်န့ၣ် ပှၤ 23 ဂၤန့ၣ် ခဲလၢာ်န့ၣ် အဝဲ အိၣ်ဝဲဒၣ်ခံဖှဲး, ခံဖှဲးလၢအဒိၣ်ဒိၣ်န့ၣ် ဖီၣ်ဝဲဒၣ်ချုးန့ၣ်လီၤ. ကဲ, တိခိၣ်တတီၤန့ၣ် လဲၤဝၢ်လီၤဃိဝဲဒၣ်ဟံၣ်နီၣ်ဂံၢ် 517 လၢ หมู่ที่ 6 ตำบลมหาวัน อำเภอแม่สอด จังหวัดตาก ကဲဝဲဒၣ်ပှၤဟံၣ်ကစၢ်န့ၣ် အမံၤဝဲဒၣ်လၢ นางรัตนาพร ภูผากำปนาต ပကိးလိာ်ကွဲအမံၤလၢ เจ๊รัฐ လၢဝ့ၢ်မဲၢ်ဆီးပူၤ အဝဲန့ၣ်ဒီး တချုးလၢနကလဲၤဃိပှၤဒၢးဘၣ်န့ၣ် နကဘၣ်အိၣ်ဒီးစံၣ်ညီၣ်ကွီၢ်အလံာ်ပျဲ လဲၤကၠီၤဝဲဒၣ် ခီပညီ ปราบปราม န့ၣ် လဲၤကၠီၤဝဲဒၣ်ဒီးစံၣ်ညီၣ်ကွီၢ်အလံာ်ပျဲ လံာ်တၢ်ပျဲမ့ၢ်နီၤ လၢကဘၣ်လဲၤဃိဝဲဒၣ်ပှၤဒၢးတဖျၢၣ်န့ၣ် အတၢ်ကမၣ်န့ၣ် တဲဝဲဒၣ် ယိၤကွဲးဝဲဒၣ်ဒ်အံၤ ร่วมกันฉ้อโกง และร่วมกันเป็นอ้างยี่ซ่องโจร လံၣ်အီၣ်လီအီၣ်ဆၣ် ဝံၤဘျီန့ၣ်ဒီး ကဲဝဲဒၣ် ပှၤလံၣ်အီၣ်လီအီၣ်ဆၣ်သ့ၣ်တဖၣ်န့ၣ် အကသွံ တဲဝဲဒၣ်ဒ်န့ၣ်. ဝံၤဘျီန့ၣ် ဘၣ်မနုၤအဃိသတးလဲၣ် တဲဝဲဒၣ်အိၣ်ဒီးတၢ်အုၣ်သးလီၤတံၢ်လီၤဆဲးလၢပှၤသ့ၣ်တဖၣ်အံၤ မ့ၢ်ပှၤလၢငါဝဲဒၣ်ပှၤသဝီဖိလၢအလိၣ်ဘၣ်စ့သ့ၣ်တဖၣ်န့ၣ် ငါဝဲဒၣ် တဲဝဲခွါ မ့တမ့ၢ်ဃီမုၢ်ဂၤ မ့မ့ၢ်ပှၤဃီဒ့ဖိ အဝဲဒၣ်လဲၤဒၣ်န့ၢ်ယၤမ့ၢ်တကးတဘ့ၣ် ယဲဒၣ်ယမံၤန့ၣ် လဲၤဒၣ်ကါတန့ၢ်လၢၤဘၣ် အဲၣ်ဒိးတဲဝဲဒၣ်ကန့ၣ် ပှၤသ့ၣ်တဖၣ်ဒီးလိၣ်ဘၣ်စ့ဒီး လဲၤဒၣ်ဒီးလဲၤဒၣ်ယၤသူဝဲဒၣ်လၢပှၤသ့ၣ်တဖၣ်န့ၣ်အမံၤ ဝံၤဘျီန့ၣ် လဲၤဒၣ်ပှဲၤဘၣ်ဘၣ်ဒီး န့ၢ်ဝဲဒၣ်ကါသီစဲးဆူၣ်န့ၣ် ဝံၤဘျီန့ၣ်ဒီး ဟဲက့ၤကၠီၣ်န့ၢ်ဝဲဒၣ်ပှၤသ့ၣ်တဖၣ်အံၤ ပှၤသ့ၣ်တဖၣ်န့ၣ်ဒီး ဟံးန့ၢ်ဝဲကါသီစဲးဆူၣ်န့ၣ်ဒီး ပှၤဆှၢခီဝဲဒၣ်လၢသူမှဲဝါလၢန့ၣ်တကပၤန့ၣ် တဲဝဲ အဃိသတးန့ၣ်ဒီး တုၤမ့ၢ်လၢတၢ်အုၣ်သးအိၣ်လီၤတံၢ်လီၤဆဲးဒ်န့ၣ်ဘျီန့ၣ် ပၢၤကီၢ်ပြးပြးသ့ၣ်တဖၣ်န့ၣ်ဒီး နုာ်လီၤဝဲဒၣ်လၢဒၢးတဖျၢၣ်အပူၤန့ၣ် မ့ၢ်ဒၢးဖးဒိၣ်တဖျၢၣ်တဲဝဲအိၣ်ဒီးအဂၢၤမနုၤမတၤတ့ဃာ်ဝဲဒၣ်ဃံးဃီၣ်ဒီကလးလီၤ. ဝံၤဘျီန့ၣ်ဒီး ပၢၤကီၢ်ကိးဝဲဒၣ်ပှၤဟံၣ်ကစၢ်န့ၣ် ပှၤဟံၣ်ကစၢ်ဒီး ဘၣ်ဒီးတကျၢၤတငါတၢ်နီတမံၤဘၣ် ကိးဘျီ ဟဲပၢထီၣ်ပၢထီၣ်ဒီးပှၤကကိးတံၢ်ဃာ်အီၤဃဲကလးထံၣ်ဃီ ဘၣ်တၢ်ဖီၣ်အီၤတပျၢ်ဃီန့ၣ်လီၤ. တချုးလၢဖီၣ်ဘၣ်ဒီး ခီပညီကဘၣ်ဖးထီၣ်ဝဲဒၣ် လံာ်လၢစံၣ်ညီၣ်ကွီၢ် အဝဲဒၣ်ဟ့ၣ်ဝဲဒၣ်တၢ်ပျဲလၢကဘၣ်ဟဲဃိပှၤဒၢးတဖျၢၣ်အံၤန့ၣ်ဒီး ကဘၣ်ဖးပျးဝဲဒၣ် ဖးပျးဖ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 းတုၤလၢပှၤဒၢးကစၢ်န့ၣ် နၢ်ကနၣ်ဝဲဒၣ်တုၤလၢအကတၢၢ် ဝံၤဘျီန့ၣ်ဒီး အဝဲဒၣ်ပၢၤကီၢ်ခိၣ်တဂၤကိးဝဲဒၣ် พันตำรวจเอก เอกสิทธิ์ စံးဝဲဒၣ် ဒ်အံၤတဲဖဲအပူၤကွံာ်န့ၣ် တဲဝဲဒၣ်ပှၤသ့ၣ်တဖၣ်အံၤန့ၣ် အတၢ်ဖံးတၢ်မၤန့ၣ် ဒ်သိးယတဲမုၢ်ကီၢ်န့ၣ်လီၤ. လဲၤဒၣ်ဝဲဒၣ်မီတကါပှ့ၤဘၣ်ဘၣ်လၢကါအ showroom သ့ၣ်တဖၣ်န့ၣ် တတီၤတတီၤတတီၤကျါ မ့တမ့ၢ်ဘၣ်ဃီန့ၣ်ဒီး လၢပှၤဆါကါအလီၢ် ကါ second hand အလီၢ်နီၤ မ့ၢ်ဆီၣ်ဘိကါ second hand လီၢ်အိၣ်ဒီးဒူၣ်ညါ လဲၤပှ့ၤဝဲဒၣ် လဲၤဒၣ်ဝဲဒၣ်ကါ second hand ပှ့ၤဘၣ်ဘၣ်သ့ၣ်တဖၣ်န့ၣ် ဝံၤဘျီန့ၣ်တဲဝဲဒၣ် တၢ်မီတကါ second hand ဒီး တၢ်ဘၣ်တဘ့ၣ်ဘ့ၣ်ဘၣ်ဖဲအမၢဘၣ်န့ၣ်ဒီး ခွံမၢခွံပီၢ်တဲဝဲဒၣ် လဲၤဒၣ်ခွံမၢခွံပီၢ်လီၤ လီၤ 3 နံၣ် လီၤ 4 နံၣ် လီၤ 5 နံၣ် လီၤ 7 နံၣ် ကွၢ်လၢနဘၣ်သးလီၤ ပဲလီၤဝဲဒၣ်စ့ဖဲန့ၣ်န့ၣ် ပှ့ၤဘၣ်ဘၣ်ဖိဒီး ကၠီၤထီၣ်ဝဲဒၣ်မီတကါဒီး ပှၤတလီၤဝဲဒၣ်နီတလါလၢမီတကါလဲၤဟးလၢကီၢ်ပယီၤသုဘၣ် ပဝံတၢ် မၤဝဲဒၣ်ဒ်န့ၣ်န့ၣ် တဲဝဲဒၣ်ပှၤကါ second hand ကစၢ်အလီၢ်သ့ၣ်တဖၣ်မ့ၢ်ဂ့ၤ showroom အကါသီသီသ့ၣ်တဖၣ်အဂီၢ်မ့ၢ်ဂ့ၤ ပှၤကအုကကွါရၤမးတဲဝဲဒၣ် ဘၣ်မနုၤဃိသတးလဲၣ် နတၢ် နပျၢ်လီၤန့ၢ်အီၤကါဘျီ ပှၤတလီၤဘၣ်အမဲာ်ညါတဘၣ်ဒၣ်လီၤ နဃုလူၤထၢက့ၤနမီတကါတန့ၢ်လၢၤ မီတကါလဲၤဟးလၢန့ၣ်ပာ်လံဒီး မ့ၢ်ကဲထီၣ်မတၤဂၤတၢ်နီၤ ကဲထီၣ်ကၠီၤသူအကၠီၤဝါအတၢ်သ့ၣ်ညါလၢၤဘၣ် တဲဝဲဒၣ်ဒ်န့ၣ် ဝံၤဘျီန့ၣ် တုၤမ့ၢ်လၢတၢ်မၤသးကန့ၣ်ဘျီန့ၣ် ပှၤပၢၤကီၢ်သနာ်က့ အိၣ်ဃိဒိတသ့ဘၣ် နၢ်ဟူဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်ယဒ်အါထီၣ်ဒ်ယဒ်တီၣ်ထီၣ်ဘျီန့ၣ်ဒုး မၤတဘၣ်လၢၤဘၣ် ပျဲလီၤဝဲဒၣ်အပှၤ ဟးဃုသ့ၣ်ညါဝဲဒၣ်တၢ်သ့ၣ်တဖၣ်န့ၣ် ဃဲးဃဲးဃဲးကလး အီ မၤသးကန့ၣ်ကန့ၣ်ကန့ၣ်မၢ တၢ်မုၣ်ပှၢ်တဂၤန့ၣ် တၢ်ပိာ်ခွါတဂၤန့ၣ် အိၣ်တၢ်လီၢ်ဖဲန့ၣ်ဖဲန့ၣ် ကဲ မ့မ့ၢ်ကန့ၣ်ဒုးကဲထီၣ်လံ မုၢ်နံၤမုၢ်သီဘၣ်ဘျီဒီး သုဝဲသ့ၣ်တဖၣ်န့ၣ်ဒီး လဲၤဃ့ဝဲဒၣ်လံာ်တၢ်ပျဲ လၢအဝဲဒၣ်စံၣ်ညီၣ်ကွီၢ်အိၣ်ဝံၤဘျီန့ၣ်ဒီး ဟဲဝဲဒၣ်လၢတၢ်လီၢ်အဝဲအံၤ ဒီးဟဲဖီၣ်ဝဲဒၣ်န့ၣ်လီၤ. အဃိသတးန့ၣ် တဲဝဲဒၣ်အတၢ်မၤသ့ၣ်တဖၣ်န့ၣ်ဒီး ဒ်သိးယတဲမုၢ်ကီၢ်န့ၣ် ဃုဝဲဒၣ် ပှၤလၢကလဲၤဒၣ်မီတကါ ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်စ့လၢကလဲၤဒၣ်မီတကါ ဝံၤဘျီန့ၣ်ဒီး န့ၢ်ဘၣ်ဝဲဒၣ်မီတကါဝံၤဘျီန့ၣ် ဒီးလဲၤကၠီၤခီဝဲဒၣ်လၢသူမှဲကျိဝၢ်လၢန့ၣ်တကပၤ လဲၤဟ့ၣ်လီၤကဒီးဝဲဒၣ်ပှၤလၢအ order တၢ်လၢန့ၣ်တပၤတဘျီကဒီးန့ၣ်လီၤ. အတၢ်န့ၣ်ပှၤအကထၢၣ်ရၤမး မ့မ့ၢ်လၢလီလီၤဆဲးဒုး ပှၤလၢဘၣ်တၢ်ဆၢၣ်သၢအမံၤသ့ၣ်တဖၣ်န့ၣ်ဒုး ဘၣ်တူၢ်ဘၣ်တၢ်ဖးန့ၣ်လီၤ တဲညီလိၤလိၤ ဘၣ်မနုၤအဃိသတးလဲၣ် ပှၤလၢအမၤတၢ်ကမၣ်သ့ၣ်တဖၣ်န့ၣ် တၢ်တဘၣ်တူၢ်တၢ်နီတမံၤဧါ, တၢ်အမံၤအသၣ်လၢလဲၤဒၣ်မီတကါအမံၤတအိၣ်, နီၢ်အိၣ်ဝဲဒၣ်လၢပှၤလၢအငါဝဲဒၣ်မ့ၢ်ပှဲၤဆံးအါလီၤ ပသ့ၣ်ညါ ဆူၣ်ကတၢၢ်ကငါဝဲယဲၢ်မၢလီၤဂၤ, လဲၤထုးထီၣ်န့ၢ်ယၤကါတထံၣ် ဆူၣ်ကတၢၢ်ကန့ၣ်လီၤ. အဃိသတးဒီးပှၤလၢဘၣ်တူၢ်ဝဲတၢ်ဒဲးဘးကးကးန့ၣ် ပှၤလၢဘၣ်တၢ်ဆၢၣ်သၢအီၣ်အမံၤသ့ၣ်တဖၣ်န့ၣ်လီၤ. မ့ၢ်ထီၣ်ရူထီၣ်တ့နီၢ်ကီၢ်ပှၤသ့ၣ်တဖၣ်အံၤလီၤ ဘၣ်လီၤကဒါက့ၤမီတကါပှ့ၤ တၢ်ကွၢ်စးတၢ်တခါအံၤ အဃိသတးဒီးန့ၣ်ဒီး ကဲဝဲဒၣ်တၢ်ဟ့ၣ်ပလီၢ်တခါ, ပဒီပုၢ်ဒီဝဲၢ်ပှၤမ့ၢ်လဲၤဆဲးတိသု ပှၤမ့ၢ်လဲၤခွဲးဟူသုခွါ ယကမၤစၢၤနၤက့နီတကလးနၤ လဲၤဒၣ်န့ၢ်ယကါတဘ့ၣ်, ဒၣ်ဝံၤဘျီန့ၣ်ဒီး ဟဲက့ၤဟ့ၣ်ယၤ ယကလီၤကီလါဒဲးလီၤ, မံမီၢ်တဂ့ၤ ပှၤတဂၤ မံမီၢ်တဂ့ၤ တၢ်လၢအိၣ်လၢနမံၤန့ၣ် တၢ်သိၣ်တၢ်သီကၢဃာ်ကၢတ့ဃာ်ဝဲဃံပနံးကလးလီၤ, မၤလီၤသးဝဲဒၣ်ဒီးမိၢ်လံၤဒ်သိးသုတထူၣ်ဖျဲးတဂ့ၤ, နဘၣ်လီၤတၢ်တဘ့ၣ်န့ၣ် နစံၣ်တပူၤဘၣ် နဘၣ်လီၤတီတီလီၤ. အဃိန့ၣ်ဒီး ဒ်သိးယတဲန့ၣ်လီၤ, အဝဲဒၣ်ငါဝဲဒၣ်ပှၤသဝီဖိလၢအလိၣ်ဘၣ်ကျိၣ်လိၣ်ဘၣ်စ့သ့ၣ်တဖၣ်န့ၣ် လဲၤ down ဒီးမီတကါလၢ second hand ပှၤဆါကါအလီၢ်မ့ၢ်ဂ့ၤ, လၢ showroom ကါသီသံၣ်ဘှဲသ့ၣ်တဖၣ်အလီၢ်မ့ၢ်ဂ့ၤ, ခဲလၢာ်န့ၣ် ဃုသ့ၣ်ညါဝဲဒၣ်ပှၤသ့ၣ်တဖၣ်န့ၣ်အိၣ်ခံဖုနၤဧၢ တဲဝဲဒၣ်. တိခိၣ်တဖုန့ၣ် ကိးဝဲဒၣ် เจ๊รัฐ แม่สอด နီၤ, ဝံၤဘျီခံဖုတဖုန့ၣ် ตี๋ จตุพล နီၤ, ခံဖုန့ၣ် အဝဲဒၣ် ปราบปราม နုာ်လီၤဃိၤ ဒီးလဲၤဖီၣ်ဝဲဒၣ်ချုး 23 ဂၤ, 23 ဂၤန့ၣ်လီၤ. ဝံၤဘျီန့ၣ် အဝံသးစူၤ 23 ဂၤန့ၣ် လၢအဝဲဒၣ်အိၣ်လၢလံာ်တၢ်ဖီၣ်အပူၤ ဝံၤဘျီန့ၣ်ဒီး တုၤမ့ၢ်လၢတၢ်ဆၢကတီၢ်ဘၣ်ဘျီန့ၣ်ဒီး အဝဲပၢၤကီၢ်န့ၣ် လဲၤဝဲနုာ်ဒီးလဲၤဃိလဲၤဖီၣ်ဝဲဒၣ် ဖီၣ်ဝဲဒၣ်ချုးအဂၤ 20 လီၤ. အဂၤ 20 လီၤ. ဒီးပှၤလၢအနီၢ်ဒိၣ်လၢအဂၤ 20 ကျါန့ၣ် အနီၢ်ဒိၣ်အိၣ်ဝဲဒၣ်လွံၢ်ဂၤတဲဝဲ. နီၢ်တၢ်လွံၢ်ဂၤအံၤ မ့မ့ၢ်တၢ်တမံၤတၢ်တလၢ်န့ၣ်ဒုး ပှၤမ့မ့ၢ်ညၣ်န့ၣ်ဒုး ကဘၣ်မ့ၢ်လၢညၣ်မိၢ်ညၣ်ပျၢ်ညၣ်လၢာ်လီၤ. နီၢ်ဒိၣ်မးတၢ်သ့ၣ်တဖၣ်န့ၣ် တမ့ၢ်ညၣ် ပြံကဒံ ညၣ်ဖၢၣ်ဖိ ညၣ်သံၣ်ကန့ၣ်တမ့ၢ်ဘၣ်. ပှၤဒိၣ်ညၣ်ဖးဒိၣ်လဲၤလဲၤလီၤ. အမံၤန့ၣ် အိၣ်လွံၢ်ဂၤန့ၣ် အမံၤမ့ၢ်ဝဲဒၣ် นางรัตนาพร ภูผากัมปนาท ပကိးလၢ เจ๊รัฐ တဂၤ, နီၢ်ဆူမဲာ်ညါတဂၤန့ၣ် จตุพล ชัยคำ ပကိးလၢ เฮียตี๋ တဂၤ, နီၢ်ဆူမဲာ်ညါတဂၤဒီးန့ၣ် ชาตรี ทองคำ ဝံၤဘျီအကတၢၢ်တဂၤန့ၣ် ทรงพล ดวงสะอาด ဝံၤဘျီန့ၣ်ဒီး ဘၣ်တၢ်ဖီၣ်ဝဲပှၤလွံၢ်ဂၤဝံၤဘျီန့ၣ် ပှၤလဲၤသ့ဃာ်ဝဲဒၣ်အမီတကါခဲလၢာ်န့ၣ် လွံၢ်ဆိ ဆိုင်ကယ် 14 ဆိ, နီၢ်ကျိခွံမးမး, ဒီးကါ ป้ายทะเบียน မ့ၢ်နီၤ ကါအနီၣ်ဂံၢ်န့ၣ် တနီၤ ဝံၤဘျီန့ၣ် ဆိုင်ကယ် အနီၣ်ဂံၢ် 23 ခါ phone 13 ဖျၢၣ်, နီၢ် book bank န့ၣ် 32 ဘ့ၣ် passport ခံဘ့ၣ်, ဒီးစ့, နီၢ်စ့လၢစ့ဒီလိၣ်န့ၣ် ခဲလၢာ်န့ၣ် တကကွဲၢ်ဒီးယဲၢ်ကလီ, နီၢ်ဝံၤဘျီန့ၣ်ဒီး ဒီးအဝဲဒၣ် လံာ်တၢ်မၤနီၣ်မၤဃါသ့ၣ်တဖၣ်လၢအဘၣ်ထွဲဘၣ်ဃးလိာ်သး ကါမ့ၢ်ဂ့ၤ ဆိုင်ကယ် မ့ၢ်ဂ့ၤန့ၣ် နီၢ်လံာ်သ့ၣ်တဖၣ်န့ၣ် ဒီဒူၣ်ဒီထၢညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ ထံဆၢကီၢ်ဆၢတၢ်ဂ့ၢ်တခါအံၤန့ၣ် ဘၣ်ဘျီဘျီန့ၣ် ပထံၣ်ဘၣ်စ့ၢ်ကီး နီၢ်လၢကဲထီၣ်တၢ်ကီတၢ်ခဲ ကဲထီၣ်တၢ်ကီတၢ်ခဲဖးဒိၣ်တခါညါ, နီၢ်ဒ်သိးဒၣ်ပူၤကွံာ်န့ၣ် ပထံၣ်ဘၣ်တၢ်ကစီၣ် Tom တဂၤ နီၢ်မုၣ်လီၤခွါတဂၤ အဝဲဟးငါဝဲဒၣ်ကါလၢပှၤ foreign ဒူၣ်န့ၣ် နီၢ်ကါလၢဘၣ်တၢ်ပျဲငါလီၤတနံၤဂီၢ်တနံၤဂီၢ်ဒူၣ်န့ၣ် လဲၤငါဝဲဒၣ်လၢတၢ်လီၢ်ဖဲလဲၣ်တီၤလၢသ့ၣ်ညါဘၣ် လၢဘီကီးပူၤဧါ လၢဖဲလဲၣ်တီၤလဲၤငါဝဲဒၣ်ဝံၤဘျီဒီး ဟးနီၣ်ဟးနီၣ်ဝဲဒၣ် နီၢ်ဟ့ၣ်ဝဲဒၣ်အပှ့ၤတိခိၣ်န့ၣ်ဒုး မ့မ့ၢ်တဲလီၤသးတနံၤတမၢဒီးတမၢ ခံမၢဒီးခံမၢ ဟ့ၣ်ဝဲဒၣ် ကစီဒီ နီၢ်ဟ့ၣ်ဝဲဒၣ်ကစီဒီ ဘၣ်ဆၣ်သနာ်က့ လၢခံလီၤပဟးနီၣ်ဝဲနီၣ်ဝီၤ ပပျဲပှၤမီတကါလဲၤဟးလၢန့ၣ်ပၤ နီၢ်လဲၤဆါဝဲဒၣ်ပှ့ၤဘၣ်ဘၣ်ဝံၤဘျီန့ၣ်ဒီး ပှၤကါကစၢ်ခီ လူၤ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 ကဒါက့ၤ ဘၣ်လဲၤပၢၢ်ထီၣ်ကဒါက့ၤ အကါအိၣ်တ့ၢ်လၢပှၤစိာ်တၢ်စုကဝဲၤကျါန့ၣ် နီၢ်ဘၣ်လဲၤပၢၢ်ထီၣ်က့ၤဝဲဒၣ်မ့ၢ်ဆံးအါလဲၣ်တဲတဘၣ်ဘၣ် နီၢ်လၢာ်ဝဲဒၣ် ကျိၣ်စ့သ့ၣ်တဖၣ်န့ၣ် နီၢ်အါအါဂီၢ်ဂီၢ်န့ၣ်လီၤ. ဘၣ်လဲၤဖိခွါ ဘၣ်လဲၤပၢၢ်ထီၣ်ကဒါက့ၤကျိၣ်စ့သ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤဒံး တမ့ၢ်လၢအကဲထီၣ်သးသီသံၣ်ဘှဲဘၣ် ကဲထီၣ်သးဖးယံာ်လံ ဒီးအ network သ့ၣ်တဖၣ်အံၤန့ၣ် ပတဲတဘၣ်ဘၣ် နီၢ်လဲၤလံၣ်အီၣ်လီအီၣ်လဲၤ ပှ့ၤ ပှၤကါပှ့ၤဘၣ်ဘၣ်လဲၤဒီဝဲဒၣ်ပှ့ၤဘၣ်ဘၣ်ဒ်န့ၣ် မ့ၢ်ပှၤကါလၢဝဲဒၣ် လွဲၢ်ခီဃီၤလၢန့ၣ်ပာ်နၤဘ့ၣ်ပှဲၤဆံပှဲၤကယၤလံလဲၣ် ပတဲတဘၣ်ဘၣ်. နီၢ်အဃိသတးဒီးအဝဲအံၤန့ၣ် တုၤထီၣ်ထီၣ်ဘးဝဲဒၣ်လၢတၢ်ဖီခိၣ်ဝံၤဘျီန့ၣ်ဒီး ဘၣ်တၢ်လူၤဖီၣ်လူၤစၢၤက့ၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး ပှၤတဂၤလၢ်လၢ်မ့ၢ်ဂ့ၤ လၢမ့ၢ်ဘၣ်တၢ်ငါသုမ့ၢ်ဂ့ၤ လၢလဲၤထုးထီၣ်မီတကါပှ့ၤဘၣ်ဘၣ်ဖိသ့ၣ်တဖၣ်န့ၣ်ဒီး ပလီၢ်သူၣ်ပလီၢ်သးတစဲးဖိ နီၢ်ဘၣ်တဘျီဘျီန့ၣ် ပှၤကညီအိၣ်လၢပကပိာ်ကပၤနာ်က့ ပနာ်အီၤတမ့ၢ်လၢကဘူၣ်ခဲလၢာ်ဘၣ်. နီၢ်ခဲကီးသုကဘၣ်အဖှီၣ် နီၢ်ခီဖျိလၢ တၢ်ပျဲငါလီၤသုအပှ့ၤဘၣ်ဘၣ်ဖိဒ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤအတၢ်ကစီၣ် နီၢ်လၢဒုးသ့ၣ်ညါတံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.